ဝဲဒံအီၤဂၤန့ၣ် ဒီးပသးကတုၤကတုၤ သးမ့ၢ်ကတၢၢ်သး ယိၣ် ယိၣ် ယိၣ်, ဟဲက့ၤလီၤလၢအံၤ ဒ်မ့ၢ်ဖိသ့ၣ်ကၠီကတဲပျးနၤ ကနၣ်မ့ၢ်ထံၣ် အလါဒ်တကတၢၢ်ဒ်အမၤဒ် ယိၣ် ယိၣ် ယိၣ်, ကကၢဖုဟဲက့ၤလီၤလၢဒ့ဖုအိၣ်, နဟးကယီကယီနဘၣ်မနုၤလဲၣ်, ကကၢဖုဒ့ဖုကအဲၣ်နၤလီၤ. ဝဲပှၤသုးဖိမၤယါအံၤ ပှဲၤဝဲလဲၣ်, မၤဘျီတံၢ်လဲၣ်. ခဲအံၤယကဲပှၤပျုၢ်တဂၤ, ခဲအံၤယကဲပှၤပျုၢ်တဂၤ, ယကဲဘၣ်ဆၣ်နာ်က့ၤန့ၣ် တဘျီလၢနဆိကမိၣ်လၢယကဲပှၤပျုၢ်တဂၤ, ခဲအံၤန့ၣ်ယတပျုၢ်ဘၣ်. နကဘၣ်ပိာ်ယခံ, တကဘၣ်ဂဲၤဒီးယၤ, နမ့ၢ်တဂဲၤဒီးယၤန့ၣ် ခဲအံၤန့ၣ် နကဘၣ်တဆိး, ဟ့ၣ် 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 ပာ်မး ပာ်မး ပာ်မး. ကၠိမိၢ်တီခဲန့ၣ် ကတိၤယၤလၢအဆၣ်, ခဲအံၤန့ၣ် အဝဲန့ၣ် ကဘၣ်ဝဲဒၣ် တၢ်ကတိၤလၢအတၢ်မ့ၢ်ဘၣ်အီၤန့ၣ် ကအိၣ်ထဲလဲၣ်. အဝဲန့ၣ်အတၢ်မ့မ့ၢ်ဘၣ်အီၤတခါန့ၣ် ဖးပာ်မါ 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 ပာ်မါ ပာ်မါ ဖးပာ်မါ ဖးပာ်မါ ပာ်မါ ပာ်မါ ပာ်မါ. Okay, okay, တပံၢ်ဧါ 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 okay. ခဲအံၤန့ၣ် ဖးဘုဟါန့ၣ် ကလဲၤထီၣ်လဲၤလၢပယီၤတဒီး, ပယီၤတဒီးန့ၣ် တထီၣ်လဲၤဘၣ်. ဟဲက့ၤ ဟဲက့ၤ ထီၣ်လဲၤလၢ ပှၤသုးဖိန့ၣ် မ့ၢ်ဟဲက့ၤလၢဟံၣ်န့ၣ် ကါအံၤလီၤ. ပှၤသုးဖိအဝဲ ပှၤသုးဖိ. ခဲအံၤ ခဲအံၤ ဖးဘုဟါတထီၣ်လဲၤဘၣ်. ကလဲၤထီၣ်လဲၤလၢပယီၤတဒီး, လဲၤထီၣ်လဲၤလၢခံအပူၤ, ခံအပူၤတထီၣ်လဲၤဘၣ်. ကမၤဒၣ်လၢမုၣ်ကနီၤဖုကပၤ. Okay. ဒီးကတၢၢ်လံနၤ, ကတၢၢ်လံနၤ. ဟ့ၣ် ထိၣ်လီၤကီၢ်သဲး ထံက့ၤ, ထံက့ၤကဒါလဲၣ်, ထံက့ၤကဒါလၢနၤ, ဒီးယထံက့ၤ, ထံက့ၤကဒါ, ထံက့ၤကဒါလၢနၤ, ထံက့ၤကဒါလၢနၤ, လဲၤထီၣ်ကဒါ, ထံက့ၤကဒါလၢနၤ, လဲၤထီၣ်ကဒါကဒါ, လဲၤထီၣ်ကဒါကီးန့ၣ်, လဲၤထီၣ်ကဒါဒီး, ဒီးမ့ၢ်ကွဲးဖျုးထီၣ်မူ တသံတအိၣ်တ့ၢ်, အဂ့ၢ်ထံၣ်လိာ်ကသါလံသိသဝီ, လီၤနံၤ. ထံတိာ်ဖျဲး ထံတိာ်ဖျဲး. ထံတိာ်ဖျဲးဒဲး. ထံကံၢ်ကဒါလဲၣ်. ဒီးတဲအီၤထီၣ်ထံန့ၣ်ထီၣ်. ဘၣ်လံ. Hello baby. ခဲမုၢ်ဆ့ၣ်တဲဒီးယၤနီၤ. ဆီဘ့ၣ်တအိၣ်လၢ Hello ကၠီတီ, Hello ကၠီ, ကၠီ, Hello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  ကၠီ. Hello ကၠီကၠီ. အမ့ၢ်ထိၣ်, ပမ့ၢ်ထိၣ်ထီၣ်, Hello ကၠီကၠီ, Hello ကၠီကၠီ. တဘၣ်အၢ ပၢ်မၤ ပၢ်မၤ ပၢ် ဒ်မၤမၤလၢ ပၢ်မၤ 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 လဲၤပျီညါ အီၤတဝဲလဲၤပျီမးအိၣ်ထီၣ်တဂၤ, ပၢ်မၤ ပလံၤထီၣ်ပျီရၣ် ဟဲထီၣ်လံ, ဒီးကဝီၤပူၤဝဲ, ကၠီမူတီတဲဝဲဒ်အံၤ, ကၠီကွဲးလံတဲဝဲဒ်အံၤ, နီၢ်ကံခုမံတဲ အနီၢ်ကံခုမံ နီၢ်ကံတိဝဲနီၤ, တကးစဲမုာ်စီနီၤ, ဒဲလီၤကလီၤမဲဘျီန့ၣ်, ဒဲလီၤကလီၤ ဒီးဘိလီၤဃံၤ ယဘိလီၤဃံၤ, အဘိလီၤဃံၤ, နီၢ်ပၢ်မၤ နီၢ်ပၢ်မၤ အဲၣ်ဒိးဘၣ်လံ အဲၣ်ဂ့ၤကဲလၢၤ, အလၤကဲဝဲပိာ်ခွါန့ၣ်, လဲၤလီၤကဲလၢနီၢ်ပၢ်မၤန့ၣ် ပၢ်မၤန့ၣ်, မုၢ်ကၠီတီဘၣ်ပၢ်အၢလၢယၤ အီၣ်ဆူလီၤယခဲပူၤ, ဖုလီၤဘျီဃီ, ဟဲကၠီ, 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 မ့ၢ်ဝဲယီၢ်ဆူနၤ သုမုၢ်ဒိၣ်ထံၣ်လိာ်ကသးလၢအသူသဝီဆၢကတီၢ်, နထရံယၤပလီၢ်နသး, နအိၣ်ဒီးတၢ်ခွဲးတၢ်ယာ် မူမူဧၢ, မ့ၢ်တညါ ယဘၣ်ကနၣ်, မ့ၢ်တကနၣ်န့ၣ် က့ၤဒီးတၢ်ဆါတခါလၢ ဖဲအံၤ နကဘၣ်မ့ၢ်ဝဲနသးတမံၤ သံဘၣ်ဒီးအိၣ်တ့ၢ်လီၤ, ထံၣ်လိာ်ကသးနံၣ်ဆၢဆၢတဘျီ, မုၢ်ဒိၣ်မး ဟါ, ဒီးသုးမုၢ်ဒိၣ်အကဲလီၤ, ဖဲကိးလၢဒူသဝီန့ၣ်မုာ်လီၤ, သးဘၣ်ဖှီၣ်, သးဘၣ်ဖှီၣ်, တနံၤ ယခီတနံၤလီၤဘၣ်, ဖဲယထံထီၣ်သုးမုၢ်ဒိၣ်အခါ, ယသးပူၤမၤမုာ်ယသး, သုးမုၢ်ဒိၣ်မ့ၢ်လဲၤပူၤကွံာ်ယၤ, ယသးဖိယတိၢ်ကတံယူၤကၠီ မၤတဘၣ်, အခိၣ်လီၤလၢ်ယၤ, ကၠီမူတီ, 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 အဝဲန့ၣ်ခုပာ်အမံၤဒီး, တသ့ၣ်ညါ, ဝဲန့ၣ်ခုပာ်အဂံၢ်, ဒီးမၤဖှီၣ်ဝဲ, အဖိမုၣ်, အသး, အတၢ်ကူထီၣ်ဒီးဖျီၣ်ခံခါဒ့ၣ်, ထုးထီၣ်ဝဲဒၣ်ဒ်အံၤ, အဝဲန့ၣ်အကံၢ်ပူၤန့ၣ်ဆါထီၣ်, အဝဲန့ၣ် ထီၣ်လီၤအသးဒီးကဘၣ်ထုးလီၤခံ, ဒ်အံၤ, ကၠီမူတီ, တဲအီၤ, နဘၣ်ထုးထီၣ်, နခံဖျီၣ်, တနံၤနံၤ, ဘၣ်နီၣ်, ကၠီမူတီ နဘၣ်မၤ, ဘၣ်က့ၤနခံကုၢ်ဒီးနဝံၤဝါအီၤ, ကစၢ်ကဟဲဒၣ်, အလုၢ်ဝဲ, ပှၤဃုဖိ ပှၤဃုဖိ, ယၤယၤ ပှၤဃုဖိ ယၤ, ဖဲယစးဘၣ်ဖှီၣ်အခါ, မုၢ်ကနီၤမၤဖှီၣ်ယသး, မၤဖှီၣ်ဒၣ်ဝဲ, တဲလၢၤဘၣ်. ဘၣ်စုဖိဒီးဒုၣ်ဒါယၤဒီးပူဒီး, မုၢ်ကနီၤမၤဘၣ်ဖှီၣ်သးဘူးယၤလဲၣ်. တထံၣ်ကိးနံၤကနၤမး, ပယိၤထီၣ်ဖျဲးထံပယိၤလီၤဖံးနီၤ, ဒီးမ့ၢ်တထီၣ်လၢပှၤမ့ၢ်ကး, ကိးနံၤပျၢ်နၤမး ကဆှဲနံၤ, ကၠီမုၢ်တီၢ်သးတူၢ်သးတူၢ်လံနီၤ, မုၢ်တူၢ်ဘၣ်န့ၣ်, ကွၢ်ဂီၤ, လၢပှဲၤလဲၣ်, လၢပှဲၤလဲၣ်, လၢပှဲၤ, လၢပှဲၤ, လၢပှဲၤမ့ၢ်တလၢပှဲၤလဲၣ်, လၢပှဲၤ, လိာ်စ့, လၢပှဲၤ ကၠီမုၢ်တီၢ်, မၤထံၣ်လီၤက့ၤကဲန့ၣ်, လၢပှဲၤ, ပတဲနၤလၢပှဲၤဧါ, ပမ့ၢ်ကိးနၤလၢပှဲၤန့ၣ် လၢပှဲၤ, ဖုဝဲန့ၣ်တဲပှၤမ့ၢ်တဲနီၤန့ၣ်, တမ့ၢ်ကိးနၤလၢပှဲၤန့ၣ်ကိးလၢပှဲၤ, မၤန့ၣ်ဧါ, လၢပှဲၤ, လၢပှဲၤ ကၠီမုၢ်တီၢ်, လၢပှဲၤ, စူဝဲနၤတဘူန့ၣ် စူဝဲနၤတဘူ, ကဲဘီကဲဘီ စူဝဲနၤတဘူ, ပှၤစုဖိစူထီၣ်နၤတဘူန့ၣ်, ကွၢ်ပျၢ်နၤ တလၢပှဲၤဒံးဘၣ် ကွၢ်ကွၢ်ကွၢ် တလၢပှဲၤဘၣ်, ကွၢ် တခုမ့ၢ်ထီၣ်, တခုအီၤမ့ၢ်ထီၣ်ကဲ, အစူထီၣ်နၤတဘူန့ၣ်, တၢ်စံယဲၢ်, အခီၣ်ဆူၣ်လၢဃု, လၢပှဲၤ, တလၢပှဲၤဒံးဘၣ်, နစံၣ်ထီၣ်ဒီးပှၤမ့ၢ်ကိးနၤလၢပှဲၤမး, လၢပှဲၤ, တၢ်တလၢပှဲၤဃုမ့ၢ်ဘၣ်ကိးလီၤ တလၢပှဲၤလီၤ, ပယမ့ၢ်ကိးနၤ, လၢပှဲၤ ကၠီမုၢ်တီၢ် မၤလၢပှဲၤ, မ့ၢ်ပူၤနဂ့ၤနဖှီၣ်, နပူၤနမၤလီၤ, လၢပှဲၤ, ခံသၢန့ၣ်, မၤဒီးပှၤစုဖိဒီးမၤတၢ်ခံသၢလၢထီၣ်ဒီးမၤလိလၢညါလဲၣ်, ကဲ, ကၠီမုၢ်တီၢ်, အလၢတဲတဲတဲလံနၤ, ဟ့ၣ်အီၤတၢ်ယူးယီၣ်သၢ, မၤညိဆိနမ့ၢ်စုဒ်ယၤအံၤမး, ဒီးပှၤစုဖိန့ၣ် တဲနၤမၤဆိကွၢ်န့ၣ်, မၤလဲၣ် ဘၣ်တၢ်ခဲအံၤန့ၣ် အတသိၣ်လိလဲၣ်, စ့ထွဲ ကနၣ်, ပၢ်မၤ, မၤဘျီ, မၤကနၣ်, ယဲ စးပ့ၤနီၣ်မနၤ, နမ့ၢ်ထံကလၤလီၤဘၢက့ၤနမ့ၢ်စး, ဖီၣ်ဃာ်အီၤတကဲလဲၣ် ဖီၣ်ဃာ်တကဲ, ဒီးနမ့ၢ်ထံကလၤလီၤဘၢက့ၤကီးနမ့ၢ်စး, ကၠီကၠီ, ဒ့ဒ့အဲၣ်နၤ, ဒ့ဒ့မ့ၢ်ဖိ, ကၠီကၠီအဲၣ်နၤ, ပှၤလၢနတဲထံအီၤမဲာ်, ယိၤန့ၣ်, ထၢထၢသကိးသးဃံလံနၤန့ၣ်, ထၢထၢခဲလၢာ်ခဲဆ့, သ့မ့ၢ်ပူၤန့ၣ် ဟဲမး, ကဲထွဲ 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 ကဲ, ကဲ, သ့မ့ၢ်တပူၤန့ၣ် ဟဲန့ၣ်, ပှၤသကိးသးဃံလံ, အစုလီၤခံကိးဂၤဒဲး ကဲကၤတယီ, ဖိတ, ပှၤမၤလၢတၢ်ကွဲးလံ